Hello, hello. Hello, hello, hello. ကဲ စဝၤဒံသၣ်ဂီၤနံၤဟါလၢအဂ့ၤဝဲ ပုၢ်ဝဲၢ်သရၣ်သမါ ဒီးဖိဒိၣ်ကၢ်လံၤကိးဂၤကိးဂၤနီၤ, မ့ၢ်ဝံၤဒီးပှၤဟဲကွၢ်ကၢ်ဖိ ကိးဂၤဒံကိးဂၤနီၤ, တဟါညါဒီးဝဲကၢ်ဘၣ်ဒိဘၣ်လၢတီၤဖျါဒ့လီၤ. တီၤဖျါဒ့အိၣ်ဃိန့ၣ်ဒီး ပလဲၤငါန့ၣ်စးလၢ ပလဲၤဟးငါစးလၢဝဲ မါတလ့န့ၣ်နီၤ, အဝဲမံသးဖးဒိၣ် သုကထံၣ်ဘၣ်မံသးဖးဒိၣ်လၢအကဲအမံၤလၢ ဖိဆံး ဖိဆံးနီၤ, ဖိဆံးဒီး ယဆိကမိၣ်တဘၣ်တသ့ၣ်ညါဝဲတအိၣ်နၤဂၤဘၣ်န့ၣ်, OK, ကဲမံသးဖးဒိၣ်လၢမါတလ့န့ၣ် ဒ်သိးလၢ ကထံၣ်ဘၣ်အသိးမ့ၢ်ယါ, ကဲယကကိးထီၣ်ပၠးကဲ, မံသးဖးဒိၣ်ဖိဆံးဧၢ, ဟဲထီၣ်နဲၣ်ပၠးနသးနီၤထံၣ်ဧၢ. ကဲ ပှၤကွၢ်ကၢ်ဖိကဲ, မံသးဖိဆံးဟဲထီၣ်လံကဲ, မံသးဖိဆံး, အခါနဟဲတုၤလံအခိၣ်ဃိန့ၣ် ဒ်သိးလၢနတဂ့ၤဘၣ်ကလံၣ်ဒံးဘၣ် နကတဲဘၣ် ဒ်သိးလၢပှၤဟဲကွၢ်ကၢ်ဖိန့ၣ် နကတဲဘၣ်ဒ်လဲၣ်. လၢပှၤကဲဘၣ်ဒီးအဝဲဒၣ် ဒီပုၢ်ဒီဝဲၢ်ကိးဂၤဒဲး မိၢ်ပၢ်သရၣ်သမါ, တဟါညါအံၤ, တနံၤညါအံၤ, တဂီၤညါအံၤ, ယန့ၢ်ဘၣ်တၢ်ခွဲးတၢ်ယာ်လၢတီၤဖျါဒ့နီၤ, ဟဲက့ၤဝဲ ဟဲတၢ်သ့ၣ်တၢ်ဘၣ်အိၣ်လၢယၤ, ယကနဲၣ်ပၠးလီၤဘၣ် ဒီပုၢ်ဒီဝဲၢ်ဖိဒိၣ်ကၢ်လံၤမ့ၢ်ဘၣ်က့ၤ လၢနသုမဲာ်ညါကိးဒံကိးဂၤဒဲးလီၤ. နကနဲၣ်ပၠးလီၤမတၤဒ်လဲၣ်, နကနဲၣ်ပၠးတၢ်ဖးထီမး, တၢ်န့ၣ် ယၤဘၣ်ဘၣ်လဲၣ်, နကနဲၣ်ပၠးမတၤလဲၣ် တဲပၠးသု. ယပာ်ကဲဘၣ်လၢကီး, ယကနဲၣ်ပၠးစုခ့ခီၣ်ခါန့ၣ်, ယသးက့ၤကရ့ၣ် 10 လဲၣ် 10 ဖျၢၣ်. အတဲန့ၣ်ဝဲ, နမ့ၢ်စုခ့ခီၣ်ခါန့ၣ် တဲလီၤကနဲၣ်ပၠး နတဲဝဲ နကလဲၤနဲၣ်ပၠးတၢ်တကွဲးဖိမ့ၢ်မတၤဒ်ကွဲးလဲၣ် တၢ်န့ၣ် လီၤဆိကမိၣ်က့ၤအီၤ မံသးဧၢ မၤမ့ၢ်ဘၣ်. အမ့ၢ်ဝဲနီၤ လၢကဲဖိနီၤ, ယဟဲဒီးယကပၠးလီၤဝဲ ယစုခ့ခီၣ်ခါဒီး အဆိကတၢၢ်တဝီနီၤ ယကဂဲၤကရ့ၣ် 10 လဲၣ် 10 ဖျၢၣ်နီၤ, ဘၣ်ဃးလၢယၤန့ၣ်နီၤ, အါဒံအါဂၤ ယပရ့ၤနၤဖိဃ့ထီၣ်ဝဲ အဖိယၤန့ၣ်, အဲၣ်ဒိးထံၣ်ဝဲဒၣ်ယဂဲၤ 12 ကွဲးဝံၤမးဝံၤလီၤန့ၣ် ယကဂဲၤကိးဝဲဒၣ်ထုးတၢ်ဂီၤဖိနီၤ, ထုးယီၤသ့လိၣ်န့ၣ် ယိၤသ့န့ၣ်နီၤ, ပယီၤကိးဝဲထုးယိၤသ့န့ၣ်မ့ၢ်ဧါ, မ့ၢ်လံကဲ, အဝဲပှၤကွၢ်ကၢ်ဖိကိးဂၤနီၤ အခါဒီးဝဲဒ်သိးလၢဖိဆံးတဲလီၤန့ၣ် အကဟဲက့ၤ နဲၣ်ပၠးလီၤအစုခ့ခီၣ်ခံဒီး ဒီးအခိၣ်သၣ်ခံနီၤ, ဟဲက့ၤကျံပၠးနၤမ့ၢ်ဝံၤန့ၣ် လီၢ်ခံကတၢၢ်န့ၣ်, အဝဲဒ်သိးလၢကဟဲနဲၣ်ပၠးဒ်သိးလၢပှၤထုးယိၤသ့ဒ်ဒီး ကျီကျဲကျီကျဲတၢ်တဂၤန့ၣ်, ပတတဲဘၣ်နာ်က့ၤတမူတကိး အဝဲဒ်သိးလၢပှၤဟဲကွၢ်ကၢ်ဖိဒီးသ့ၣ်ညါဝဲကီနီၤ, ကဲ, မ့မ့ၢ်တၢ်န့ၣ်ကဲ, ပအိၣ်ခိးကွၢ်ဒီးဒ်သိးလၢ အဝဲဖိဆံး အဂဲၤကလံၣ် ဆၢတခါစ့ၢ် အကွဲးနီၤထံၣ်နီၤ. ကဲ, အခါအံၤယကဂဲၤ စးထီၣ် 12 ကွဲးနီၤ, 12 ကွဲးတၢ်ဂဲၤန့ၣ်နီၤ, ကဲ ဒ်သိးလၢဒီပုၢ်ဒီဝဲၢ်ကိးဒံကိးဂၤ ကထံၣ်ဘၣ်ဒီးယတၢ်ဂီၤ, ယဂဲၤကလံၣ်အကွဲးန့ၣ်, ကဲ, သရၣ်အံၤ, သယၤဒံၣ် 12 ကွဲးဒုး ယဂဲၤဝံၤလံနီၤ, အဝဲလူၤပျဲၢ်အံၤ, လၢ အဝဲဒၣ်ကမျၢၢ်ဖိနီၤ ပုၢ်ပုၢ်ဝဲၢ်ဝဲၢ်နီၢ်နီၢ်ကၠီကၠီ မိၣ်သးထံၣ်ဝဲန့ၣ် 12 ကွဲးယပျးလီၤဝံၤလံ. ဝံၤလီၤ ကဲ, ဒဲစု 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 ပဟးကွၢ်ကၢ်ဖိကိးဂၤနီၤ, အဝဲဒ်သိးလၢအဝဲဖိဆံးန့ၣ် ဟဲပျးလီၤဝံၤလံမ့ၢ်ဧါ, ပထံၣ်ဘၣ်လံအခိၣ်ဃိန့ၣ် ပကထံၣ်ဘၣ်ဒီးဒ်သိးလၢအဝဲ တတီၤဖိလီၤန့ၣ် ဒ်သိးလၢတၢ်ဂဲၤကလံၣ်န့ၣ် ယိၤသ့န့ၣ်နီၤ, ဘၣ်ဆၣ်လီၤဒီး အဝဲဒ်သိးလၢပှၤကွၢ်ကၢ်ဖိကိးဂၤကိးဂၤဒဲး ယကွၢ်ဒုးဒီး အဲၣ်ကွံာ်ဝဲဖိဆံးဒိၣ်မး, ပှၤဖိဆံးတနံၤညါလီၤအဲၣ်ဒိၣ်မး, ဘၣ်ဆၣ်ဒီးဖိဆံးန့ၣ် အိၣ်လၢမါတရ့နီၤ, အိၣ်လၢမါတရ့န့ၣ် ဟဲတၢ်န့ၣ်ယံၤတစဲးဖိနီၤ, ဘၣ်သ့ၣ်သ့ၣ်ဒီးဖိဆံးန့ၣ် အမံၤအိၣ်ကယီလံ အသးနံၣ်ဒီးအိၣ်ထီၣ်စဲးဖိလံနီၤ, အဝဲဟဲယံၤခိၣ်ဃိန့ၣ် တၢ်လီၤဆီယၤဒိၣ်မးတၢ်နံၤညါ ဘၣ်မတၤဒ်လဲၣ်, ဖိဆံးဟဲတၢ်တနံၤညါအံၤ, ဖိဆံးခီဖျိတဘၣ်ဘၣ်, အခီဖျိတဘၣ်ဖိန့ၣ် အခီဒ့တိတဖိန့ၣ် ဖျါဝဲကစီဒီလီၤနီၤ, လီၤနံၤယံၤဒီး ဖိဆံး နဟဲတၢ်တနံၤညါန့ၣ် ပှၤသ့ၣ်ညါဝဲမ့ၢ်ယၤ, တၢ်ပ့ၤနီၣ်နခီဖျိဘၣ်မနုၤလဲၣ်. ယကဟဲထီၣ်ခါဒီး ယဂိၢ်လီၢ်ဂိၢ်ဘ့ၣ်ဒီး ပှၤလဲၤပိာ်ကၢ်လဲၤမဲာ်ချ့ ပှၤမိၣ်သးထံၣ်နၤတဲဝဲနီၤ, ပ ပာ်မူသးထံၣ်ဖိန့ၣ် ဖိဆံၣ်ဖိလိၤတၢ်ဒီး ဖိဆံၣ်သးပ့ၤနီၣ်က့ၤခီဖျိမတၤ တဘျၢမ့ၢ်ဧါနီၤ, သးပ့ၤနီၣ်ဘျၢမ့ၢ်ဆ့ကၤဒီးတနီၣ်ဘၣ်, အဃိဒၣ်န့ၣ် ဖိဆံၣ်ဟဲက့ၤလၢကညီကျါကကးက့ၤဆ့ကၤကညီလီၤမး. ဂ့ၤလံဂ့ၤလံဖိဆံၣ်နီၤ, ဖိဆံၣ်ဧၢ, ဘၣ်ဆၣ်နဟဲတုၤလၢတီၤပျၢ်ဒ့ဒီး တီၤပျၢ်ဒ့ဖိ ပှၤကွၢ်စးဖိတဂၤဒီး လၢဒီးမုၢ်မုၢ်ခွါခွါဒီး မုၢ်ဒံးဖုကွၢ်ဒီး အသူၣ်က့သးပှၢ်နီၤ, အဲၣ်ဝဲနၤဒိၣ်မးအခိၣ်ဃိန့ၣ် နဝဲဒီးဒ်သိးလၢနတၢ်အဲၣ်တၢ်ကွံန့ၣ် အိၣ်ဒ်လဲၣ် နတဲပျးဝဲဒ်သိးလၢပှၤတီၤပျၢ်ဒ့ ဟဲကွၢ်စးဖိသ့တစဲးဖိဧါ. သ့ဝဲ. တဲပျးလံ. လၢဟဲတုၤဘၣ်တီၤပျၢ်ဒ့နီၤ သူၣ်မုာ်သးမုာ်ဒိၣ်မး, နၢ်ဟူဝဲအမံၤကယီလံဟဲတုၤနီတဘျီဘၣ်. မ့ၢ်မ့ၢ် ခီဖျိလၢ အဝဲဒၣ် တီၤပျၢ်ဒ့ဖိ အဲၣ်ဘၣ်ဖိဆံၣ်အါအဃိ မ့ၢ်မ့ၢ်မ့ၢ် လဲၤကိးန့ၢ်ဖိဆံၣ်မ့ၢ်ဟဲက့ၤလၢအတဝီယ့ၣ်နီၤ, ဖိဆံၣ်သးမုာ်ဒိၣ်မး, ဒ်သိးလၢနသုတၢ်န့ၢ်ကမှံလၢဖိဆံၣ်နီၤ, ဖိဆံၣ်တၢ်န့ၢ်ကမှံလၢနသုဒ်သိးလီၤနီၤ, အဃိဒၣ်န့ၣ် ဖိဆံၣ်အဲၣ်နသုဒိၣ်ဒိၣ်လီၤ. ကဲ ဖိဆံၣ်မ့ၢ်ယၤ, နၤဒ်နအဲၣ်ဝဲပှၤတီၤပျၢ်ဒ့ဖိန့ၣ်သ့ၣ်ညါမး, ကဲပှၤကွၢ်စးဖိကိးဂၤန့ၣ်, တၢ်လၢဖိဆံၣ်န့ၣ် အတၢ်အဲၣ်တၢ်ကွံန့ၣ်သုသ့ၣ်ညါဘၣ်, ပှၤကညီသ့ၣ်ညါတၢ်လၢယၤယၤအံၤ, ဖိဆံၣ်ဂ့ၢ်ကျိၤန့ၣ် သ့ၣ်ညါတၢ်လၢယၤလီၤနၢ်ဟူဧါ, ဖိဆံၣ်န့ၣ် တဲဝဲလၢအဲၣ်ဘၣ်ကွံဘၣ်နသုဒိၣ်မးမ့ၢ်ယၤ, နသုဟဲတၢ်တဖၣ်ညါအံၤ, မ့ၢ်ယၤယကတဲ, ဒ်သိးလၢအဝဲမုၣ်ကနီၤဖိ မ့ၢ်တပၣ်န့ၣ် ဖိဆံၣ်န့ၣ်ယၤ, မုၣ်ကနီၤဖိမ့ၢ်ပၣ်ဒီးအံၤ ဖိဆံၣ်န့ၣ် အမဲာ်သၣ်တဘ့ၣ်န့ၣ် ဃံဃံလၤလၤနၢ်ဟူဧါ, မ့ၢ်ထံၣ်အီၤဝဲ ပိာ်မုၣ်ပှၢ် ဒ်သိးလၢပှၤသးပှၢ်မုၣ်ပှၢ်မုၣ်ကမဲတဂၤန့ၣ် ဖိဆံၣ်အမဲာ်သၣ်ဒ်သိးလၢတၢ်အၢဖးပှၢ်န့ၣ်နၢ်ဟူဧါ, နကွၢ်တကွၢ်ဒံးဧါ, လီၤဝဲ ကစီဒီဖိဒံးယၤန့ၣ် တၢ်အၢဒီဒူၣ်ညါနၢ်ဟူဧါ, အခိၣ်ဃိန့ၣ် နသုတတ့လီၤသးနီၤ, သုတတ့လီၤသးနီၤ, မုၣ်ကနီၤဖိသ့ၣ်နီၤ, တၢ်လၢဖိဆံၣ်န့ၣ် မ့ၢ်ထံၣ်မုၣ်ကနီၤဖိန့ၣ် အမဲာ်သၣ်ဃံ အမဲာ်သၣ်ဃံ ယကတဲဘၣ်သုဒ်န့ၣ်လီၤနီၤ, အမ့ၢ်ဧါ ဖိဆံၣ်ယတဲတၢ်န့ၣ် ဖိဆံၣ်, မ့ၢ်မ့ၢ်မ့ၢ် ကဲ ဖိဆံၣ်အခါအံၤမ့ၢ်ယၤ, နၤဒီးယၤခံဂၤတဲတၢ်တဖးထီဖးယၢၤဝဲ ပှၤအိၣ်ခိးကွၢ်တၢ်ပကကဲလီၤဝဲမ့ၢ်ယၤ, အခါအံၤဒုး ပကစးထီၣ်ကဒါလၢယိၤသ့ တၢ်ဂဲၤကျံၣ်နီၤထံၣ်လၢၤဘၣ်ယၤ, ဘၣ်ဝဲဘၣ်ဝဲ, မ့မ့ၢ်ကန့ၣ်ကဲ ဖိဆံၣ်, မ့ၢ်စးထီၣ်န့ၣ်ယိၤသ့ဒ် မုၢ်တဂၤထုးပျံၤလီၤန့ၣ် ဒီးကဘၣ်ဝဲဒၣ်လူၤပျဲၢ်ဖိန့ၣ်, လူၤပျဲၢ်ဖိလီၤ, ဂ့ၤလံဂ့ၤလံမ့ၢ်ကန့ၣ်ကဲ, ကဲ, ပကစးထီၣ်ဂဲၤက့ၤလၢ ဘၣ်ဃးလၢယိၤသ့နီၤ, မ့ၢ် ပရံသးဖိကိးဒံကိးဂၤနီၤ, လၢအဲၣ်ဘၣ်ယၤသ့ၣ်တဖၣ်အိၣ်ခိးကွၢ်ဒီးနီၤ, ကဲ, ဘျးထီၣ်ပျံၤဂီၤ, ဖိဆံၣ်, မ့ၢ် ဂီၤထီၣ်ယူဖဲနီၤ, ကဲ, ကဲ သရၣ်အံၤ စွဲဖိဆံၣ်ဒံးအီၤ. ပှၤသူၣ်မုာ်သးမုာ်ဒိၣ်မးလၢ ဟ့ၣ်နဲၣ်ပျးဘၣ် နီၢ်နီၢ်ကၠီကၠီဒီပုၢ်ဒီဝဲၢ်နီၤ, ဘၣ်ဃးလၢယိၤသ့တၢ်ဂဲၤနီၤ, သူၣ်မုာ်သးမုာ်ဒိၣ်မးနီၤ, မ့ၢ်မ့ၢ်, ပှၤဖိဆံၣ်ပှၤနဂဲၤယိၤသ့ဂၤဂ့ၤမး ဘၣ်ဆၣ်ဒီးဝဲ နကဆဲးအီၣ်ပှ့ၤဒ်ယၤပှၤ ယဘၣ်ထုးပျံၤတခီလီၤနဟူဧါ, ဒ်သိးလၢနကယူၤထီၣ်မူခိၣ်မၠိန့ၣ်, ပှၤ ယဘၣ်ထုးခီ, ကဲ ပှၤကွၢ်စးဖိကိးဂၤနီၤ, တၢ်လၢဖိဆံၣ်ဘၣ်ဒီးအဖုဘိပူၤဒံးပူၤဒံးနီၤ, ပှၤကဆဲးပှ့ၤဒ်ယဘၣ်ထုးဒီးပျံၤဘိဒီးပှၤ, တၢ်ဘှံးတသးက့ၤလၢဖိဆံၣ်နီၤ, ကဲနီၤ အဝဲဒၣ် ပတဲအါဒီးအါဒံးနီၤ, မ့ၢ်တၢ်ဂဲၤတၢ်ဟူးတၢ်ဂဲၤဒီး သ့ၣ်ညါအိၣ်အါဒံးကဲ, အခါန့ၣ် ဖိဆံၣ်ကက့ၤလၢတၢ်လီၢ်ခံလီၤနီၤ. ကဲ, အဝဲပှၤဟဲကွၢ်စးဖိကိးဂၤနီၤ, အခါဒီးဖိဆံၣ်ဒီးအဝဲဒၣ်တၢ်ဟူးတၢ်ဂဲၤတၢ်ဂဲၤဒ်ဟဲနဲၣ်ပျးလီၤဝဲ, ပှၤကွၢ်စးဖိဝံၤလံနီၤ, ဘၣ်ဆၣ်ဒီးအဝဲ ဖိဆံၣ်ဒီးအဝဲ ဟဲနဲၣ်ပျးလီၤအကွဲးဝံၤလီၤဒီးအက့ၢ်လံနီၤ, ယၤနာ်က့ၤ ယဆိကမိၣ်ယအိၣ်တဂၤဖဲလီၤ ယသကိးတအိၣ်ဒီး ယအိၣ်တမုာ်ယဘၣ်နီၤ, မၤဒ်လဲၣ် ကဲပှၤကွၢ်စးဖိကိးဂၤန့ၣ် အိၣ်က့ၤဖဲနသံဖဲတၢ်မဲာ်ညါဒီး ကွၢ်ဝဲကလၤကၤတဘ့ၣ်ဒီး ယဲယကလဲၤယလီၤ. ကဲဘၣ်ဟါလၢဂ့ၤဒီပုၢ်ဝဲၢ်ကိးဒံကိးဂၤ, တၢ်အဲၣ်မုၢ်ဟါလၢတၢ်အၢတၢ်ခံးတၢ်ထံၣ်ဒီး ဂ့ၤလၢမူခိၣ်မၤတၢ်ကဖီဒိၣ်က့ၤန့ၣ်ဒီး, တဲအါတဲဝဲညီလီၤဝဲနီၤ video ကတၢၢ်လံနီၤ, ဒီးပက့ၤဒီးကဘီဖံးအါလီၤမး, မၤယါလဲၣ်အိၣ်ကၠီပှၤ ပှၤလဲၤလဲၤကၠီပှၤသ့လီၤမ့ၢ်ဧါ, တတဲအါတဲဂီၢ်လီၤဘၣ်နီၤ ဒီပုၢ်ဒီဝဲၢ်, လၢပှၤတၢ်မူဖဲမ့ၢ်လီၤအဲၣ်နီၤ ပာ်နီၣ် like ကဲ subscribe စ့ၢ်ကီးတဂ့ၤနီၤ ပအိၣ်မူဆိးပၢၤခိၣ်တဘၣ်ကမၤသ့အိၣ်နီၤ, ယွၤလၢတ့တၢ်ခဲလၢာ်ကဆိၣ်ဂ့ၤဒီပုၢ်ဝဲၢ်လၢဟံၣ်ဖိဃီဖိကိးဒံးဘၣ်, မ့ၢ်တၢ်ဆိၣ်ဂ့ၤဘၣ်ဒီပုၢ်ဝဲၢ်သးလီၤဖျၢၣ်လီၤနီၤ bye.